ဒီပုၢ်ဒီဝဲၢ်ကိးဒံနီၢ်နီၤ, တၢ်တဟါညါဒုး မံထဲန့ၣ် ဟဲမၤစၢၤ sport မး, ဟဲမၤစၢၤ sport လၢ sport လၢအဝဲမၤသး ဂံၢ်စၢ်ယဲၢ်, အဃိဟဲမၤစၢၤအီၤ, ကွၢ်လံ, ဘီကရီဖးလဲၢ်န့ၣ်, ယၤဒုးအိၣ်လီၤဘၣ်ခိးကံညၣ်လီၤမး, ဘၣ်ခိးကံညၣ်လီၤ, ယၤအံၤ မံထဲန့ၣ် ပှၤဖျးလၢမံထဲန့ၣ်လံ, မံထဲန့ၣ်လီၤ, မံထဲန့ၣ်လဲၤလဲၤအဃိသတးန့ၣ် အကဲဘၣ်မနုၤအဃိ ပှၤဟဲမၤဘီကရီလဲၣ်န့ၣ် ပှၤကမၤ sport day မး လၢမုၢ်လွံၢ်နံၤန့ၣ် အိၣ်ခိးကွၢ်လၢမုၢ်လွံၢ်နံၤလီၤ. အဃိသတးန့ၣ် ခဲဒုး ကွၢ်လံလီၤ, တၢ်တမနုၤဘၣ်တအိၣ်ဒံးဘၣ်, ပှၤဖျးကရီခဲလီၤမး, အဃိသတးန့ၣ် ပကမၤပတုာ်ဆိကီး, ပကလဲၤဒုးနဲၣ်ပၠးသုလၢယဖှဲးသုဖျးတဂၤထံဂၤထံန့ၣ်, ယဖှဲးသုဖျးလၢယဖှဲးသုခါ မံထဲန့ၣ်ဖှဲး မံထဲန့ၣ်ဖှဲး ဟဲဖျးဘီကရီ, ပှၤဘီလၢဝဲတအံၣ်ဘၣ်ကွၢ်ဝဲ ဘီလၢကရီဝဲ, တဖုဘၣ်ဝဲဒၣ်, လၢန့ၣ် ပှၤဆိကမိၣ် ဘီလၢကရီအံၤ ကဘၣ်မ့ၢ်တပာ်ပှဲၤဂၤလဲၣ်, နွံဂၤဒ် ထူမီကံပ့ၤဝဲလဲၣ် နွံဂၤဒ်, 11 ဂၤဆိကမိၣ်နီၤ, မၤနွံဂၤဒ် ကံပ့ၤဘၣ်တအံၣ်ယၤဒီးဝဲ, မ့ၢ်ယၤဘျီခံ ဖျးလဲၤကူၣ်လံ ဖျးလဲၤဒၢလီၤဝဲ, sport ဖှဲးသု, ဖျးလဲၤကူၣ်န့ၣ် sport စှၤလၢ ကွၢ်လၢမံထဲန့ၣ် လၢလၢဆဲးလၢပြၢန့ၣ်, ပိာ်မုၣ်လၢန့ၣ်, မုၢ်ကိၢ်ဟးကွၢ်ဖျါရှဲ, ပှၤကရီဝဲတအံၣ်ဘၣ် မ့ၢ်ဘၣ်ကံဒံး, ဖဲန့ၣ်လီၤ, ထံမုၢ်, တကၠိၢ်ဖိဒီးခိၣ်မူၤထီၣ်လီၤဝဲတကံ, တခီဖံး, မဲနၤ, အိၣ်ဘျီကဲဖျးလဲၤကွံာ်လီၤဝဲ, ဒဲပှၤမ့ၢ်ငါနၤဆဲးလဲၤဖျး, ဟါ, ယဲၢ်ဘီဘျီကဲ, ယဲၢ်ဘီနဖျးတဂၤလီၤန့ၣ်, ပှၤန့ၣ်, ယဲၢ်ဘီဖျးတဂၤဒ် ယဖျးယဲၢ်ယၤတဂ့ၤဆိကမိၣ်, အမၤဝဲဘၣ်လဲၣ်, တမံၤဂ့ၤ, မၤဝဲလဲၣ်ဆိကမိၣ် မ့မ့ၢ်လၢပှဲၤထူၣ် ယဲၢ်ဘီန့ၣ်ကမၤလံ, နသ့ၣ်နမ့ၢ်ဖျးဘိဘိတနံၤတအိၣ်ဘၣ်ဆိကမိၣ်, ပှၤဘၣ်ဒိဆါတၢ်ကိၢ်လံဟဲဖျးကိၢ်ကျါလီၤ, ဟဲစ့ၢ်ကီး ဒီး ယပာ်စ့ၢ်ကီးလၢဘၣ်ပှၤဟံးန့ၣ်, ကွ့တအံၣ်ဘၣ်မး, ဖးလဲၢ်န့ၣ်ဘၣ်ကံလၢန့ၣ်, ဖးလဲၢ်တံၢ်ဝဲ, လၢယဖှဲးသုဃ့ဖျးန့ၣ်, သုဃ့ဖျးဖးန့ၣ် ယဖျးစံမး, ဖျးဘီလၢကွ့ဝဲ, ပတ့ဘီလၢ, ဘီလၢကွ့လၢနီၢ်, ပကါတအိၣ်ဘၣ်လီၤ ပဘၣ်ဖျးလၢကစၢ်လီၤ ပကကိးဒ်န့ၣ်, ဖျးလဲၤကူၣ်လီၤ, ဒ်သိးကထူဘၣ်ဘီဖျးလဲၤကူၣ်နီၤန့ၣ်, ခိးကွၢ်လၢမုၢ်လွံၢ်နံၤ ဘီလၢကရီကွၢ်ဘၣ်စ့ယၤဝဲစ့တံၢ်လီၤဝဲ, သ့ၣ်ညါဘၣ်ဖၠူအီၤ ဖၠူန့ၣ်ဒီး ပှၤမၤထူၣ်ဝံၤလံ, အပှဲၤကထူၣ်ဝံၤဖၠူန့ၣ်, ဖိဝံၤလၢ